ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိ လၢခိၣ်ဒီဘ့ၣ် မိၢ်ပၢ်သရၣ်သမါခိၣ်နၢ်တံၤသကိး ဖိဒိၣ်ကၢ်လံၤကိးဒံကိးဂၤဒဲး, ယကဟဲတဲပၠးဂုာ်က့ၤတၢ်ကစီၣ်တခါ ဖဲလၢယိၤအခိၣ်အနၢ်သ့ၣ်တဖၣ်အတၢ်ဟဲလီၤလၢကီၢ်ဆၢဖဲမၠၣ်ဝတံၤအတိၤ ဝံၤဒီးအဝဲသ့ၣ်တဖၣ်န့ၣ် က့ၤအိၣ်ဖှိၣ်အိၣ်ရိဝဲ က့ၤအိၣ်ဖှိၣ်ဝဲဒီး ထုးထီၣ်ဝဲဒၣ်အတၢ်ဆၢတဲာ်န့ၣ် ခံမတီၢ် နီၤ ပှၤဟဲပာ်ဖျါထီၣ်တၢ်တဂၤအံၤန့ၣ် မ့ၢ်ဝဲဒၣ် အမံၤလၢ Nicodemus Plangkun အဝဲမ့ၢ်ဝဲဒၣ်ယိၤအပဒိၣ်ပှၤကတိၤစဲးတၢ်တဂၤ ဘၣ်ဃးလၢထံဆၢကီၢ်ဆၢ ထံချၢကီၢ်ချၢ ထံဂၤကီၢ်ဂၤ အပဒိၣ်ကတိၤစဲးတၢ်မး အတၢ်အိၣ်ဖှိၣ်မ့ၢ်ဝံၤန့ၣ် အဝဲကဘၣ်ပာ်ဖျါထီၣ်ဝဲ တၢ်ကစီၣ်တခါအံၤန့ၣ် ယဟံးန့ၢ်အီၤလၢ Thairath Online ယဟံး ဖဲပာ်ဖျါထီၣ်ဖဲ 24 သီ 4 လါ 2024 ဘၣ်ဆၣ်သနာ်က့ ယဟံးန့ၢ်အီၤထဲအတၢ်ကွဲး အကွဲးလီၤဝဲအတၢ်ဆၢတဲာ်သ့ၣ်တဖၣ်န့ၣ်နီၤ နီၢ်ကီၢ်န့ၣ်အိၣ်ဒီးအ video ခဲလၢာ်လီၤ. ဘၣ်ဆၣ်သနာ်က့ ယဘၣ်ယိၣ်လၢအကထီတစဲးဖိဒီး အဝဲယဟံးန့ၢ်အီၤထဲအတၢ်ကတိၤဆၢတဲာ် အဂ့ၢ်အကျိၤသ့ၣ်တဖၣ်နီၤ တၢ်အိၣ်ဖှိၣ်တဘျီညါအံၤန့ၣ် အဝဲယုၢ်ဝဲအမံၤလၢ ကမံးတံာ်တဖုနီၤ ကမံးတံာ်ဘၣ်ဃးလၢ ထံဆၢ တၢ်ဒုးတၢ်ယၤ တၢ်အိၣ်သးလၢထံဆၢကီၢ်ဆၢအတၢ်ပၢတၢ်ပြးနီၤ ကီၢ်ကၠီၣ်တဲၣ်အကမံးတံာ်လီၤဆီ ဘၣ်ဃးတၢ်ပၢတၢ်ပြး တၢ်တမုာ်တပၢၤအတၢ်ဒုးတၢ်ယၤလၢကီၢ်ပယီၤအပူၤ တဲဝဲဒၣ်နီၤ ယိၤကီၢ်ဆၢ အတၢ်ဘၣ်ထံး တၢ်အိၣ်ဖှိၣ်တၢတဘျီလီၤ. အိၣ်ဖှိၣ်ဝဲန့ၣ် ဖဲလါထီၣ် 1 သီအံၤ ဒီး ပကတဲဒ်လဲၣ် တၢ်ခဲလၢာ်ခဲဆ့ဒီးဆၢတဲာ်ဝဲဝံၤဘျီဒီး ကွၢ်ကဒါဝဲဒီး အိၣ်ဖှိၣ်ဝဲတၢ်ဆၢတဲာ်ခံမတီၢ်တမတီၢ်မး ကတဲမ့ၢ်စ့ကဲးနီၤ တချုးလၢအဝဲဟဲလီၤဘၣ်န့ၣ် အိၣ်ဖှိၣ်ဆၢတဲာ်ဝဲတပတီၢ်လံ. ဖဲလၢဟဲလီၤကွၢ်ဝဲဝံၤန့ၣ် က့ၤထီၣ်ဒီးအိၣ်ဖှိၣ်ဆၢတဲာ်ဒီးတပတီၢ်ဒီး တၢ်ဆၢတဲာ်န့ၣ်အိၣ်ဝဲဒၣ်ခံပတီၢ်နီၤ. ဒီးပှၤကဲဝဲပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ် ဖါတံၢ်စ့ထါထဝံစ့လၢအမ့ၢ်ကီၢ်ခိၣ် ကီၢ်ကၠီၣ်တဲၣ်ခိၣ်တဂၤန့ၣ်နီၤ ကမၤဘၣ်ထီၣ် camera က့ၤဖိ ဒီးတၢ်ဆၢတဲာ်လၢတၢတပတီၢ်န့ၣ်နီၤ အဝဲဒၣ်တဲဝဲဒၣ် တၢနီၤ ထံဆၢကီၢ်ဆၢအတၢ်ဒုးတၢ်ယၤန့ၣ် တလီၤတံၢ်လီၤဆဲးဒံးဘၣ် တဲဝဲနီၤ တၢ်ဂၢၢ်တၢ်ကျၢၤတအိၣ်ဒံးဘၣ်န့ၣ် အရ့ဒိၣ်မးလီၤ. ခီဖျိတၢ်မၤအသးသ့ၣ်တဖၣ်န့ၣ် တၢ်ဂၢၢ်တၢ်ကျၢၤတအိၣ်ဒံးဘၣ်ဒိၣ်မးလီၤ. တၢ်ခံထံၣ်တထံၣ်န့ၣ် ယိၤအကီၢ်န့ၣ် ကီၢ်ကၠီၣ်တဲၣ်န့ၣ် အဝဲဟံးဃာ်ဂၢၢ်ကျၢၤဝဲဒၣ်ထံကီၢ်အသူးသ့ၣ်အလၤကပီၤ ပမ့ၢ်တဲလၢကၠီၣ်တဲၣ်ကျိာ်န့ၣ် ไทยยึดมั่นในการรักษาอธิปไตย အធិបតេយ្យစံးတၢ်န့ၣ် ပှၤကဟဲခီဂီၤ ပှၤကသိ တၢ်လီၢ်တၢ်ကျဲ လၢအဘၣ်ဃးတၢ်ဒုးတၢ်ယၤန့ၣ် တန့ၢ်ဘၣ်မး ဒီးတပျဲပှၤဂၤကသူဝဲဒၣ်ကီၢ်ကၠီၣ်တဲၣ်လၢ ကထီဒါဝဲဒၣ်ထံဂၤကီၢ်ဂၤဒီးဟံးဃာ် တပျဲဝဲဒၣ်ပှၤတဖုဂ့ၤတဖုဂ့ၤလၢကသိအီၣ်ဝဲကီၢ်ကၠီၣ်တဲၣ် လၢကထီဒါဝဲထံဂၤကီၢ်ဂၤဘၣ် တမ့ၢ်ထဲကီၢ်ပယီၤဘၣ် အဲၣ်ဒိးတဲဝဲဒ်န့ၣ် ဒီးဝဲဒၣ်အံၤ ပဟံးဃာ်ဝဲဒၣ်ဟီၣ်ခိၣ်ဖိအခွဲးယာ် ဂ့ၢ်ဝီခွဲးယာ် လၢပှၤကိးဂၤဒဲးအဂီၢ် ကိးကပၤဒဲးအဂီၢ် ဒီးတအဲၣ်ဒိးဆံးပှၤနီတဂၤဘၣ်. တၢ်လၢတၢ်တအဲၣ်ဒိးဆံးဘၣ်ခါန့ၣ် ပမ့ၢ်ကိးလၢကၠီၣ်တဲၣ်ကျိာ်န့ၣ် หลักมนุษยธรรม နီၤ โดยหลักปฏิบัติ ဒီးသၢထံၣ်တထံၣ်န့ၣ် အိၣ်ဒီးတၢ်ဆဲးကျိးလၢလီၢ်ခၢၣ်သး ဒီးထံဆၢကီၢ်ဆၢ လီၢ်ခၢၣ်သးစံးတၢ်န့ၣ် လၢကီၢ်ကၠီၣ်တဲၣ်အတၢ်ပၢတၢ်ပြးလီၢ်ခၢၣ်သးန့ၣ် အိၣ်ဝဲဒၣ်လၢဝ့ၢ်ဘီကိးအပူၤနီၤ ကၠီၣ်တဲၣ်သိဝဲလၢ ส่วนกลาง ဒီးလွံၢ်ထံၣ်တထံၣ်န့ၣ် ယိၤအသုးမုၢ်ဒိၣ် ကဘၣ်ဟံးဝဲဒၣ် ယိၤအသုးမုၢ်ဒိၣ်န့ၣ် ကဟံးဝဲဒၣ်မူဒါလၢတၢ်ဒီသဒၢထံကီၢ် ဒီးတၢ်ဟ့ၣ်တၢ်ကစီၣ် မ့မ့ၢ်လၢပဒိၣ်ဘၣ်ဃးလၢထံဂၤကီၢ်ဂၤတခီန့ၣ် အကဘၣ်ဟံးဝဲမူဒါဘၣ်ဃးလၢတၢ်ကတိၤသကိး ယိၤကိးဝဲဒၣ်လၢ การทูต အတၢ်အံၤ အတၢ်လီၤတံၢ်မၢနီၤ အဝဲန့ၣ်ဒၣ်န့ၣ် ပတဲမးလၢတချုးဟဲလီၤဒံးဘၣ်နီၤ အဝဲဒၣ်တၢ်အိၣ်ဖှိၣ်ဆၢတဲာ် ဒီးဆူမဲာ်ညါန့ၣ် အာစံယံအတၢ်စုလီၤဃုာ်အတၢ်ဒုး တဘၣ်ထွဲဒီး ဝံသးစူၤ အာစံယံအိၣ်ဒီးအတၢ်စုလီၤဃုာ် တၢ်ဒုးတၢ်ယၤ တၢ်စုလီၤဃုာ်နီၤ တၢ်စုလီၤဃုာ်စံးတၢ်န့ၣ် တၢ်ကွၢ်ထွဲတၢ်မၤစၢၤတၢ်ပတံထီၣ်တၢ်ဂ့ၢ်ဒီးတၢ်ဆိကမိၣ်ပဲာ်ထံနီၤဖး ဃုကျဲဟးထီၣ် ဒီးတၢ်ဒုးန့ၣ် တဘၣ်ထွဲဒီးယိၤအကီၢ်ဘၣ် တဲဝဲဒၣ်နီၤ. ခီပညီ တမ့ၢ်တၢ်အ့ၣ်လိာ်ဆိးက့ဒီး ပှၤကလုာ်ဒူၣ်ဧါ ပယီၤအကီၢ်ဘၣ် တဘၣ်ဃးဒီးယိၤဘၣ်. ဘၣ်ဆၣ်ပကဘၣ်တူၢ်လိာ်ဒီးကွၢ်ထွဲဝဲဒၣ် ပှၤလၢဟဲဃီၤစံၣ်သ့ၣ်တဖၣ်နီၤ, မ့မ့ၢ်သုးန့ၣ် ကဘၣ်ပာ်လီၤဝဲအစုကဝဲၤ ဒီးကဘၣ်သိးကူထီၣ်သိးထီၣ်က့ၤဝဲ ထံပှၤယိယိဖိ ပှၤထံဖိကီၢ်ဖိအကူအသိး, ဒီးပကကွၢ်ထွဲအီၤ, အိၣ်ဒီးကသံၣ်သရၣ် အိၣ်ဒီး ကသံၣ်သရၣ်တဘျုးကပၤမး ဒီးတၢ်အီၣ်တၢ်အီသ့ၣ်တဖၣ်, တၢ်ကဟုကယာ်တၢ်လီၢ်တၢ်ကျဲလၢကအိၣ်ဝဲကမံဝဲသ့ၣ်တဖၣ်, ဒီးတမ့ၢ်လၢပကပျဲက့ၤအီၤဆိဆိဘၣ်, ပကဘၣ်ကွၢ်လၢတၢ်မုာ်ထီၣ် တၢ်ဒုးလီၤတယာ် ကလီၤမၢ်ဝဲကပတုာ်ဝဲဘၣ်န့ၣ် ပပျဲက့ၤအဝဲသ့ၣ်သ့လီၤနီၤ တဲဝဲဒၣ်ဒ်န့ၣ်. ဒီးပာ်ဖျါထီၣ်စ့ၢ်ကီးဝဲဒၣ်နီၤ, ပာ်ဖျါထီၣ်စ့ၢ်ကီးဝဲဒၣ်လၢ တဲဝဲဒၣ်ပဆိကမိၣ်န့ၣ် တၢ်ဒုးန့ၣ် ကလီၤတယာ်တၢ်ခီနီၤ, ဖဲအဆိဖဲအချ့ ဘၣ်ဆၣ်သနာ်က့ မ့ၢ်ဝဲဒၣ်တၢ်တရၢးကွၢ်တၢ်လီၤနီၤ, တဲဝဲဒၣ် ဖဲပှၤဟဲဃ့ဃီၤလၢ မၠၣ်ဝတံၤအတၢ်ဒုးန့ၣ် အိၣ်ဝဲဒၣ်အဂၤ 3000 ဘၣ်ဆၣ်က့ၤတနီၤလံ ခါအံၤအိၣ်တီၢ်က့ၤဝဲဒၣ် 650 န့ၣ်လီၤနီၤ, တဲဝဲဒၣ် ယိၤန့ၣ် အိၣ်ဒီး ကတဲာ်ကတီၤတၢ်အိၣ်ဘှံးအိၣ်သါလီၤလၢပှၤကဟဲဃ့ဃီၤန့ၣ် အါမ့ၢ်အတီၤ 50 ဒံးနီၤ, ဒီး ပှၤသံကွၢ်ကဒီးလၢဘၣ်ထံးဘၣ်ဒိဒီးယိၤအစံးဝါယဲဧါ, တဲဝဲဒၣ်ဒီး စံးဆၢဝဲဒၣ်ဒီးဘၣ်ဒိကစီဒီ, ဘၣ်ဆၣ်သနာ်က့တအါထဲန့ၣ်တၢ်ဘၣ်, ပမ့ၢ်ကွၢ်လၢမျးကယၤန့ၣ် တဲဝဲဘၣ်ဒိဝဲဒၣ်မျးကယၤ 20 န့ၣ်လီၤ. တၢ်တခါအံၤ နီၢ်ကီၢ်ကၢ်န့ၣ် ပှၤမ့ၢ်တပဲာ်ထံနီၤဖးအီၤဒ်သိး ယတဲလီၤတၢ်ကစီၣ်တခါန့ၣ် ယိၤတၢ်ပဲာ်ထံနီၤဖးလၢတၢ်ကစီၣ်အါတီၤဘၣ်န့ၣ် ယဆိကမိၣ်တဟဲပာ်ဖျါထီၣ်ဝဲဘၣ်. ခီဖျိလၢဟဲပာ်ဖျါထီၣ်ဝဲန့ၣ် ခီဖျိလၢပှၤပဲာ်ထံနီၤဖးအီၤ နမ့ၢ်နတအိၣ်ဒီး နကျဲဟးထီၣ်ယၤ နအိၣ်ဒီးနတၢ်တိာ်ကျဲၤလီၤတံၢ်ကၢ်, ဘၣ်မတၤဒ်လဲၣ် နတဟဲကတိၤပာ်ဖျါထီၣ်ထံဖိကီၢ်ဖိတသ့ၣ်ညါဝဲ မ့ၢ်နမၤတၢ်န့ၣ် မ့ၢ်နတၢ်စုလီၤဃုတအိၣ်ဘၣ်ခီဧါ, ပှၤပာ်ဖျါထီၣ်ဝဲလၢအဝဲသ့ၣ်စုလီၤဃုတအိၣ်ဘၣ် မၤတၢ်ဂၤပူၤဂၤပူၤအဃိသတးန့ၣ် အဝဲဒၣ်ဟဲတူၢ်ဝဲန့ၢ်က့ဘၣ်နီၤ, ဟဲပာ်ဖျါထီၣ်ဝဲသွါလီၤ. အဝဲမ့ၢ်တၢ်ဆၢတဲာ်တၢတမတီၢ်နီၤ, မ့ၢ်ကဒါယၢနီၤ အဝဲကဘၣ်ဟံးဃာ်ဝဲဒၣ် ပတဲယလဲၣ်တၢ် ထံတဘ့ၣ်ကီၢ်တဘ့ၣ် လၢအတအ့ၣ်လိာ်ကျါလိာ်ဒီးပှၤဂုၤပှၤဂၤဘၣ်နီၤ, တဃူထီၣ်ဝဲပှၤနီတကပၤဘၣ်, ဒီး အကဘၣ်မၤဝဲသ့သ့ဘၣ်ဘၣ် ကဘၣ်သိအီၣ်ဝဲဒၣ်ပှၤဆဲးကျိးတၢ် တၢ်ကတိၤသကိး တၢ်လဲၤအိၣ်သကိးသ့ၣ်တဖၣ်န့ၣ် ဒ်သိးလၢတၢ်ဘၣ်ဒိဘၣ်ထံးဝဲဒၣ်မုၢ်ကျိၤယိၤ မုၢ်ကျိၤဝဲၤကွာ်န့ၣ် ကလီၤစှၤက့ၤဒၣ်ဝဲကန့ၣ် ယိၤနာ်က့အဘၣ်ယိၣ်ဝဲက့ၤ တၢ်ဒုးတၢ်ယၤသ့ၣ်တဖၣ်အံၤ ဘၣ်ဆၣ်သနာ်က့ ကညီမ့ၢ် ဒုးန့ၢ်က့ၤအထံအကီၢ်နီၢ်ကီၢ်ကၢ်တလဲၤကဲးနာ်က့န့ၣ်န့ၣ် မၤဝဲတသ့စ့ၢ်ကီးဘၣ်. ဘၣ်မနုၤလဲၣ် ပှၤတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် အါဒိၣ်မး, ယကွၢ်လၢ အဝဲဒၣ်ကၠိကွဲၤကတိၤပဲာ်ထံနီၤဖးလီၤတၢ်န့ၣ် ကွၢ်လီၤသးကညီၤဒိၣ်မး ပှၤသုးဖိသံၣ်ဖိသ့ၣ်တဖၣ်န့ၣ် ဒီးအါတက့ၢ်လၢအမ့ၢ်ကညီအသုးလီၤနီၤ, မ့ၢ်ဝဲဒၣ် PDF သ့ၣ်တဖၣ်မ့ၢ်ဂ့ၤ, ဒီး TKLA မ့ၢ်ဂ့ၤ, KNLA မ့ၢ်ဂ့ၤ, အပှၤသုးဖိသံၣ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢမဲၢ်ဆီးတၢ်ဆါဟံၣ်နီၤ, ယကွၢ်ကၠိကွဲၤအတၢ်ကစီၣ်အတၢ်ပဲာ်ထံနီၤဖးန့ၣ် ဒီးလီၤသးကညီၤဝဲဒၣ်စဲဃဲန့ၣ်လီၤ. ကဲ တၢ်အိၣ်ဖှိၣ်လၢ ခံမတီၢ်တမတီၢ်အတၢ်ဆၢတဲာ်နီၤ, တၢ်တခါယတပဲာ်ထံနီၤဖးညီ အဂ့ၢ်အကျိၤအါအါလၢကဲဆီးဘၣ် ယပဲာ်ထံနီၤဖးဒီးတသ့ပသံးက့ဘၣ် တၢ်ဂ့ၢ်တခါအံၤန့ၣ်နီၤ, ဘၣ်မတၤဒ်လဲၣ် တၢ်ဝဲဟဲပာ်ဖျါထီၣ်ဆၢတဲာ်ဝဲဒၣ်လီၤတံၢ်လီၤဆဲးလံ. တၢ်ဆၢတဲာ်ခံမတီၢ်တမတီၢ်လၢအဝဲသ့ၣ်ပာ်ဂၢၢ်ပာ်ကျၢၤဝဲဒၣ်န့ၣ် တဲဝဲဒၣ်တၢ်ဒုးတၢ်ယၤလၢကဲထီၣ်သးန့ၣ် တမ့ၢ်ယိၤဒီးပယီၤအတၢ်ဘၣ်ဂံာ်ဂူာ်ဘၣ်, ဒီးတမ့ၢ်ယိၤဒီးပယီၤအတၢ်အ့ၣ်လိာ်ကျါလိာ်အသးဘၣ်နီၤ, အဝဲကတိၤစဲးစဲးဝဲဒ်န့ၣ်လီၤ. ဘၣ်မနုၤလဲၣ် တၢ်ဆၢတဲာ်တပာ်အံၤန့ၣ် အဝဲဘၣ်ပတံထီၣ်ဝဲလၢ အာစံယံအပှၤပၢၤလီၢ်ဆ့ၣ်နီၤ, ဒီးအာစံယံအပှၤပၢၤလီၢ်ဆ့ၣ်နီၤခဲခဲအံၤန့ၣ် တမ့ၢ်လၢယိၤဘၣ်နီၤ, မ့ၢ်ဝဲဒၣ် လါအီ အကီၢ်ခိၣ်အဃိသတးန့ၣ် အဝဲဘၣ်ဆှၢထီၣ်ဝဲဒၣ်လၢ လါအီအကီၢ်ခိၣ်အပှၤပၢၤလီၢ်ဆ့ၣ်နီၤန့ၣ်, ဒီးဆူမဲာ်ညါတထံၣ်န့ၣ် တၢ်ဆၢတဲာ်ခံမတီၢ်တမတီၢ်ခံထံၣ်တထံၣ်န့ၣ် ယိၤအိၣ်ဒီးအတၢ်တူၢ်လိာ် အတၢ်တူၢ်လိာ်ကျဲၤလီၤ တၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢကတူၢ်လိာ်ပှၤကိးဂၤဒဲး ကိးဖုဒဲးလၢကဟဲဃ့ၢ်ဃီၤသဒၢလၢထံပူၤကီၢ်ပူၤန့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒ်အံၤ, ဒီးဆူအမဲာ်ညါတထံၣ်န့ၣ် ယိၤအိၣ်ကတဲာ်ကတီၤအသးလၢ တၢ်မၤစၢၤ ဒီးတၢ်ပာ်ဖျါထီၣ် ဒ်သိးယတဲမကီၢ်န့ၣ် တၢ်အဲၣ်တၢ်သးကညီၤလၢတၢ်ကိးကပၤဒဲး တၢ်တိစၢၤမၤစၢၤလၢတၢ်ကိးကပၤဒဲးန့ၣ်လီၤ. အဝဲဒၣ်မ့ၢ်ဝဲဒၣ် ယိၤအပဒိၣ် ဘၣ်ဃးထံဂၤကီၢ်ဂၤ အတၢ်ဟဲထီၣ်ကတိၤစဲတၢ် ဒီးယကွၢ်ဒီး ယကွၢ်ဒီးတကုာ်ဖးဖီနီၤ, ဒီးအဝဲကတိၤတၢ်န့ၣ်မၤသးတဲဝဲဒၣ်တုၤလီၤလီၤ တတုၤလီၤလီၤ ကိးဝဲ အၢ မ့ၢ်အၢ, အၢ မ့ၢ်အၢ မ့ၢ်လိၣ်လၢသူအီၣ်ညီနုၢ်ကီးလီၤဝဲကျိာ်ဃီ ဒ်ယတယာ်တဘၣ်ဘၣ် တလိၣ်လိၣ်ကထီၣ်ဖျဲးတဖျၢၣ်န့ၣ် အိၣ်မတုၤတမီၢ်မိၢ်ကီၢ်ဘၣ်. အဃိသတးန့ၣ် ဘၣ်ဒီးပှၤပဲာ်ထံနီၤဖးတၢ်တဖၣ်န့ၣ် တၢ်ကဘၣ်န့ၢ်အတီၤတဘျုးထံၣ်ညါ ယဆိကမိၣ်နီၤ. ဘၣ်ဆၣ်သနာ်က့ဒီး အဝဲတုၤလၢဟဲပာ်ဖျါထီၣ်ဝဲကအံၤတဘျီန့ၣ် အဝဲတၢ်ဟံးမူဒါကဘၣ်အိၣ်ဝဲဒၣ်လီၤတံၢ်လီၤဆဲး, မ့ၢ်တအိၣ်ဒ်သိးအတဲဝဲဘၣ်န့ၣ် အဝဲန့ၣ် အမံၤဟးဂီၤက့ၤနီၤ. ဒီးတဲဝဲတၢ်အိၣ်ဖှိၣ်ဆၢတဲာ်တဖၣ်အံၤန့ၣ် တခါအံၤန့ၣ် ပပတံထီၣ်စ့ၢ်ကီးလံ တဲဝဲဒၣ်န့ၣ်လၢအစံၣ်အပှၤပၢၤလီၢ်ဆ့ၣ်နီၤလၢလါ လၢအမ့ၢ်ကဲ ကဲဝဲဒၣ်ပှၤပၢၤလီၢ်ဆ့ၣ်နီၤလၢအသီတဂၤအံၤ ဒီးတၢ်မ့ၢ်ကဲထီၣ်သးတပူၤလၢ်လၢ်န့ၣ် တဲဝဲဒၣ် ကီၢ်ကၠီၣ်တဲၣ်လၢပကိးညီနုၢ်အီၤလၢယိၤအကီၢ်တဘ့ၣ်အံၤ တဲဝဲဒၣ် အဝဲအဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်ဒီးထံကီၢ်ကိးဘ့ၣ်ဒဲးန့ၣ်လီၤ. တအဲၣ်ဒိးထီဒုၣ်ထီဒါဝဲဘၣ်. ကအိၣ်မူဝဲဒၣ်သ့သ့လၢဟီၣ်ခိၣ်ဖိဂ့ၢ်ဝီတၢ်ခွဲးတၢ်ယာ်ဒီးတၢ်အဲၣ်တၢ်သးကညီၤအဖီခိၣ်န့ၣ်လီၤ. မ့ၢ်တၢ်တထံၣ်အံၤကနၣ်မုာ်နီၤ ဂ့ၤနီၤ. တၢ်လၢယိၤန့ၣ် တထီဒုၣ်ထီဒါ ကြီဒီးထံကီၢ်ကါဃၢၤဘၣ်ဒီး တအဲၣ်ဒိးလၢတၢ်ဒုးတၢ်ယၤအိၣ်လၢ ထံအကီၢ်စ့ၢ်ကီးဘၣ်. တၢ်နအိၣ်ဒီးနထံကီၢ်လံဒီး နအဲၣ်ဒိးအိၣ်အ့ၣ်လိာ်သးဒီးပှၤကညီသ့ကၢ်လီၤနီၤ. လၢညါထံကီၢ်ဘၣ်တၢ်ဒုးအီၤဘျီ လၢနတၢ်ဒုးထီၣ်ဝဲက့ၤန့ၣ် နဘၣ်ဒုးမ့ၢ်လဲၤကိးပံက့ၤန့ၣ် ကညီဘၣ်ဟဲဒုးစၢၤမနုၤက့ၤန့ၣ် အဃိသတးန့ၣ် တုၤလၢတၢ် ထံကီၢ်ယိၤထံကီၢ်န့ၣ် ပတဲလၢလဲၤထီၣ်လဲၤထီတစဲးဖိလံအဃိသတးန့ၣ် အဝဲသူအီၣ်က့ၤဝဲအါတက့ၢ်လၢ ကၠီထီထီၣ်က့ၤဝဲအထံကီၢ်ပတီၢ်လၢတၢ်ဘၣ်ထွဲဘၣ်ဃးဒီးတၢ်မၤတၢ်မုာ်တၢ်ခုၣ်, တၢ်ဘၣ်ထွဲဘၣ်ဃးဒီးကရူၢ်ကရၢသ့ၣ်တဖၣ်လၢအလူၤတိစၢၤမၤစၢၤ ဘၣ်ဃးပှၤလၢအဘၣ်ဃ့ၢ်တၢ်ဒုးတၢ်ယၤသ့ၣ်တဖၣ်အံၤနီၤ, အဝဲမ့ၢ် UN မ့ၢ်ဂ့ၤ မ့ၢ်ကရၢကရိလၢ အအိၣ်ဒီးသးလၢလဲၢ်သ့ၣ်တဖၣ်မ့ၢ်ဂ့ၤ ယိၤန့ၣ် ကျဲးစၢးကၠီထီထီၣ်ပတီၢ်ဒီးကျဲးစၢးလဲၤနုာ်လီၤဆှၢလီၤအပှၤသ့ၣ်တဖၣ်လီၤဆီဒၣ်တၢ်ပဒိၣ်န့ၣ် လၢညါတပီမၤဝဲဘၣ် ခါအံၤန့ၣ် မၤဝဲလဲၤကိးပံနီၤ, ဒီး မၤဝဲဒၣ် ဖဲအမၤဝဲသ့န့ၣ်က့အသုနီၤ, အဃိသတးန့ၣ် တၢ်ဂ့ၢ်တၢ်ကျိၤဝဲ ပမ့ၢ်တဲလိၤလိၤဒီး ပ အလီၢ်အိၣ်လၢပဘၣ်စံးဘျုး ကီၢ်ကၠီၣ်တဲၣ်စ့ၢ်ကီး စံးဘျုးယိၤအခိၣ်နၢ်စ့ၢ်ကီးနီၤ, အဝဲမ့ၢ်ပီဒီး ပယီၤအပဒိၣ်ဘၣ်ဆၣ်သနာ်က့ တူၢ်လိာ်ဝဲဒၣ် ကညီအသုးသ့ၣ်တဖၣ်လၢဟဲဃ့ၢ်ဃီၤ ဒီးဒိးတၢ်ကူစါယါဘျါဒီးကွၢ်ထွဲဝဲ ဒီးဒုးအီၣ်ဒုးအီဝဲတၢ်အီၣ်တၢ်အီစ့ၢ်ကီးပှၤလၢဟဲဃ့ၢ်ကဒုနီၤ, နအိၣ်ဒီးနထံနကီၢ်နတမၤယဲဘၣ်သ့ဝဲလဲၣ် နတၢ်ဆါတၢ်ပှ့ၤဟးဂီၤဝဲသုနီၤ, မ့ၢ်လၢကညီဃီဒီးအမူဒါအိၣ်ဝဲဒၣ်လၢ ကဘၣ်ဒုးန့ၢ်ထံဒုးန့ၢ်ကီၢ်ဒီး ကဘၣ်ဒုးဝဲန့ၣ် အဒ်န့ၣ်မ့ၢ်နီၤ, အဃိသတးန့ၣ် မ့ၢ်လၢ ပယီၤကီၢ်တဘ့ၣ်အံၤဒုးတၢ် တၢ်ဒုးတၢ်ယၤတပတုာ်နီတဘျီ, ဒီး တၢ်ပဲာ်ထံနီၤဖး အါထီၣ်တစဲးဖိ ယတတဲလၢၤလၢယိၤကီၢ်ဘၣ်နီၤ, ယိၤအတၢ်ဆၢတဲာ်န့ၣ် အဆၢဖျါထီၣ်ဝဲလၢကၠီလံ, အါထီၣ်တစဲးဖိန့ၣ် ဟ့ၣ်တၢ်အဒိ လီအကီၢ်န့ၣ် အလီန့ၣ် အကီၢ်ခိၣ်န့ၣ် ဟံးတၢ် ဟံးန့ၢ်ဝဲဒၣ် လီၢ်လၤပှၤပၢၤလီၢ်ဆ့ၣ်နီၤဒီး ဒိးန့ၢ်ဝဲယိၤအတၢ်ဆၢတဲာ် အကျဲအလိၣ်မဲာ်တခါအံၤန့ၣ်ဝံၤလံဒီး အတၢ်ဆၢတဲာ်လီၤအသးဝံၤလံ. ဟ့ၣ်တၢ်အဒိတၢ်ဒုးမ့ၢ်ကဲထီၣ်ဒုးလၢထံဆၢကီၢ်ဆၢလၢကီၢ်ကၠီၣ်တဲၣ်န့ၣ် အဝဲအိၣ်ဃိဒိဝဲတသ့စ့ၢ်ကီးဘၣ်. အဝဲသ့ၣ်အစုကဘၣ်လီၤဃုဒီး အဝဲကဘၣ်အိၣ်ဖှိၣ်ဝဲဒီး တဲဝဲဒၣ်သမံသမိးဒီးဆၢတဲာ်ဝဲဒၣ်စ့ၢ်ကီးန့ၣ်လီၤ. အခဲခဲအံၤန့ၣ်နီၤ တုၤလၢပှၤကွံာ်ဂီၤမူဒါဖးဒိၣ်တခါလၢ အစံၣ် အပၢၤလီၢ်ဆ့ၣ်နီၤအစုပူၤဒီး တၢ်ကီတၢ်ခဲလၢအကဲထီၣ်သးလၢယိၤအကီၢ်ဆၢခဲခဲအံၤန့ၣ် တၢ်မ့ၢ်ကဲထီၣ်သးတပူၤလၢ်လၢ်လၢ အစံၣ်အပူၤအံၤန့ၣ် အဝဲကအိၣ်ဝဲဃိဒိတသ့ဘၣ်. ကဘၣ်ကအိၣ်ဖှိၣ်ဒီးကဘၣ်လူၤဘှါစှဲဃုကျဲဟးထီၣ်သကိးဝဲဒၣ်လၢကီၢ် 11 ဘ့ၣ်အခၢၣ်စးန့ၣ်လီၤ. အဃိသတးန့ၣ် ယဆိကမိၣ်သးတုၤလၢအဝဲဖီၣ်ထီၣ်တၢ်ဂ့ၢ်တခါအံၤန့ၣ် အဝဲတယံာ်တမီၢ်ဘၣ်ဒ်သိး ပဒိၣ်တဂၤတဲဝဲဒၣ်နီၤ တယံာ်တမီၢ်ဘၣ်န့ၣ် တနွံဆူမဲာ်ညါန့ၣ် ကဘၣ်တၢ်ကၠီၣ်ထီၣ်အီၤလၢတၢ်အိၣ်ဖှိၣ်အပတီၢ်လၢ အစံၣ် တၢ်အိၣ်ဖှိၣ်စပွဲခိၣ်မး ဒီးအဂၤတမံၤဒီးန့ၣ် မ့ၢ်ဘၣ်တၢ်ကၠီၣ်ထီၣ်အီၤန့ၣ် ကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါတဂၤအံၤန့ၣ် တဲဝဲဒၣ်ဘၣ်ဃးလၢထံဂၤကီၢ်ဂၤအပဒိၣ်တဂၤအံၤန့ၣ် တဲဝဲဒၣ်ပကဘၣ်ဃုကျဲဟးထီၣ်လၢပကဘၣ်ဒုးလီၤကဆှၣ်က့ၤဒီး ဒုးမုာ်ထီၣ်က့ၤ ထံဆၢကီၢ်ဆၢ ကီၢ်ပယီၤအတၢ်ဒုးတၢ်ယၤန့ၣ်နီၤ ကဘၣ်လီၤကဆှၣ်က့ၤဝဲဒီး ကဘၣ်လီၤကဆှၣ်အကျဲဒ်လဲၣ်န့ၣ် အဃိသတးန့ၣ် တၢ်ဃုသ့ၣ်ညါမ့ၢ်ဂ့ၤ တၢ်ကတိၤမ့ၢ်ဂ့ၤ ပှၤတဒူၣ်န့ၣ် တၢ်အဲၣ်ဒိးဒ်လဲၣ် အံၤတဒူၣ်တၢ်အဲၣ်ဒိးဒ်လဲၣ် နတူၢ်လိာ်သ့ဧါ မ့ၢ်တသ့ဘၣ် ဘၣ်မၤဒီးဒ်လီၤ အံၤတဒူၣ်တူၢ်လိာ်သ့ဧါ မ့ၢ်တသ့ဘၣ်မၤဒ်လီၤ အဝဲန့ၣ်မ့ၢ်ဝဲဒၣ် ASEAN အမူအဒါလၢကဘၣ်ဃုဝဲဒၣ်ကျဲဟးထီၣ်ခါဆူညါန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ ယတတဲအါဘၣ် တၢ်တချုးညါ ယကတဲညီပှဲၤန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ယဆိကမိၣ်သးလၢ ယိၤအတၢ်ဆၢတဲာ်တခါအံၤ ပှၤလၢအကနၣ်တၢ်ကစီၣ်ဒီးကနၢ်ဟူကသ့ၣ်ညါဝဲလံ. ဘၣ်ဆၣ်သနာ်က့ ယဟဲတဲဒီးတဘျီဒီး ဘၣ်မတၤဒ်လဲၣ်လၢပကဘၣ်ကွၢ်ထံကွၢ်ဆးဝဲဒၣ် ယိၤအတၢ်ဆၢတဲာ်ခံပတီၢ်အံၤန့ၣ် ကဘၣ်လဲၤသကြဲးဝဲဒီး ယိၤအတၢ်ပၢတၢ်ပြးစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ ဘၣ်မုာ်ကုာ်ဖှံ ပူၤဒုၣ်ပူၤဒါ လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး တၢ်ဘျုး ယွၤပာ်ကဲ.